ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 4 သီ 2023 ဒီးပကမၤလိသကိးလံာ်ဝံအၤမိၣ်အဆၢဒိၣ် 9 အဆၢဖိ 1 ပၢၢ်လၢ 15 လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အခဲအံၤ ပမၤလိပှဲၤပၢၢ်တုၤလၢဝံအၤမိၣ်လၢခံကတၢၢ်တဆၢဒိၣ်, ဒီးပစံးဘျုးက့ၤနၤလီၤ. ဒီးတနံၤညါစ့ၢ်ကီး ကစၢ်ကသိၣ်လိပှၤ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ပကဒိးန့ၢ်တၢ်သ့ၣ်ညါ, တၢ်နၢ်ပၢၢ်, တၢ်ဂံၢ်တၢ်ဘါ, တၢ်ဆိၣ်ဂ့ၤဆိၣ်ဝါ လၢဝံအတၢ်ကတိၤ လၢနဒုးကတိၤအီၤသ့ၣ်တဖၣ်အဃိ ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံအၤမိၣ်အဆၢဒိၣ် 9 ဆၢဖိ 1 ပၢၢ်လၢ 15 အတၢ်ဂ့ၢ်မိၢ်ပှၢ်ဒ်ခ့ခါအကျိာ်အံၤန့ၣ် စံးဝဲဒၣ်လၢ ယွၤအတၢ်စံၣ်ညီၣ်တဖၣ် အဆၢဖိ 1 ပၢၢ်လၢ 15 လီၤ. ခံခါတခါန့ၣ် တဲဒၣ်လၢ ခါဆူညါလၢတၢ်ကပာ်ကဒါက့ၤကီၢ်အံၣ်စရ့လးလၢအလီၢ်လီၤ. အခီပညီကစၢ်ယွၤကဆိၣ်ဂ့ၤက့ၤ ပှၤအံၣ်စရ့လးဖိသ့ၣ်တဖၣ် ဒီးကဟဲက့ၤဒီးအိၣ်ဘၣ်က့ၤလၢအထံအကီၢ်ဒၣ်ဝဲအပူၤန့ၣ် Harper Study Bible န့ၣ် စံးဝဲဒၣ်လၢ The destructions of the sanctuary အခီပညီန့ၣ် တၢ်အလီၢ်စီဆှံန့ၣ် ကဘၣ်တၢ်မၤဟးဂီၤ ဒီးခံခါတခါန့ၣ် The promise of Messianic blessing အခီပညီန့ၣ် မ့ၣ်ၡံအၤအတၢ်ဆိၣ်ဂ့ၤ အဝဲန့ၣ်ဒီးဘၣ်တၢ်အၢၣ်လီၤတံၢ်ဃာ်လီၤ. ဒီးအဝဲန့ၣ်ညါပှဲၤန့ၣ် နီၤဖးလီၤတၢတခါန့ၣ် The restorations of Davidic kingdom စီၤဒၤဝံးအဘီအမုၢ်န့ၣ် ကဘၣ်တၢ်မၤဂၢၢ်မၤကျၢၤက့ၤအီၤ အဆၢဖိ 11 ပၢၢ်လၢ 12 လီၤ. ဒီးခံခါတခါန့ၣ် The productivity of the earth အဝဲန့ၣ်ဟီၣ်ခိၣ်ကဟ့ၣ်ထီၣ် တၢ်ကဲဘျုးကဲဖှိၣ် တၢ်သူတၢ်သၣ်သ့ၣ်တဖၣ်န့ၣ်လီၤ. သၢခါတခါန့ၣ် Kingdom blessings ယွၤအဘီအမုၢ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ်လီၤ. အဝဲန့ၣ် Harper Study Bible န့ၣ်လီၤ. Bible Knowledge Commentary အံၤန့ၣ် အဝဲနီၤလီၤတၢ်ဂ့ၢ်မိၢ်ပှၢ်ဒ်အမ့ၢ် theme အံၤန့ၣ် The Avenging God ကစၢ်ယွၤလၢ အခီပညီန့ၣ် အကဟ့ၣ်ကၣ်က့ၤတၢ်န့ၣ်လီၤ. တမၤဆၢတၢ် မ့ၢ်ခီန့ၣ် ဟ့ၣ်ကၣ်က့ၤတၢ် ဒီးအဝဲန့ၣ် ဟ့ၣ်ကၣ်တၢ် ဒီးအဝဲန့ၣ် နီၤလီၤဝဲဒၣ် တၢတမံၤအံၤန့ၣ်မ့ၢ်ဝဲဒၣ် inescapable wound အဝဲ sword အဝဲန့ၣ်န့ၣ် တၢ်ကမၤအသးချ့ချ့ တၢ်ကမၤအသးချ့ချ့ လၢနထူၣ်ဖျဲးထီၣ်တသ့ဘၣ်. ဒီးခံမံၤတမံၤန့ၣ် universal sovereignty အဝဲကစၢ်ယွၤကပၢဘၣ်တၢ်ခဲလၢာ်ခဲဆ့ အဆၢဖိ 5 ပၢၢ်လၢ 6 ဒီးသၢခါတခါန့ၣ် the impartial sifting အဝဲန့ၣ် ကစၢ်ယွၤကဂုာ်က့ၤ ပှၤခဲလၢာ်ခဲဆ့လီၤ. ဒ်ပှၤဂုာ်ဘုဖ့ ဘုအသိးန့ၣ်ဒီး အဝဲကစၢ်ယွၤ impartial sifting န့ၣ် အဝဲကစၢ်ယွၤကဂုာ်ကွံာ်တၢ်ခဲလၢာ် ဒီးခံခါတခါန့ၣ် the restorations after judgment ကစၢ်ယွၤကမၤအိၣ်ထီၣ်က့ၤတၢ် ဖဲတၢ်စံၣ်ညီၣ်ဝံၤအလီၢ်ခံ ဒီးအဝဲနီၤဖးလီၤ political renewal, national purpose ထံဂ့ၢ်ကီၢ်ဂ့ၢ် ကဘၣ်တၢ်မၤသီထီၣ်က့ၤ ပှၤတကလုာ်ထံကီၢ်အတၢ်တိာ်အတၢ်မုၢ်လၢ်ယဲန့ၣ်လီၤ. အိၣ်ဒီးအတၢ်တိာ်အတၢ်မုၢ်လၢ် သၢခါတခါန့ၣ် prosperity, peace and permanence အဝဲတၢ်ဃူတၢ်ဖိး ဒီးတၢ်အီၣ်ကုၢ်အီပှဲၤ ဒီးတၢ်သ့ၣ်တဖၣ်လၢအကမၤအသး လီၤထူလီၤယိာ်ဟးဂီၤက့ၤဝဲ တသ့လၢၤဘၣ်အံၤန့ၣ်လီၤ. ပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ယွၤဒိးမဲာ်ဆူဒဲးဘးဟီၣ် အခီပညီကစၢ်ယွၤဒိးအမဲာ်ဆူတၢ်အၢတၢ်သီ တၢ်ဒဲးစူၣ်တၢ်ဒဲးဘး ဒီးကကဲထီၣ်က့ၤတၢ်ဟီၣ်တၢ်ယၢၤန့ၣ်လီၤ. ယွၤဒိးမဲာ်ဆူဒဲးဘးဟီၣ် သူၣ်ထီၣ်ဒၤဝံးတ တၢ်လီၤပှီၢ် အဝဲန့ၣ် ကစၢ်ယွၤန့ၣ် ကသူၣ်ထီၣ်က့ၤ စီၤဒၤဝံးအတၢ်လီၤပှီၢ်သ့ၣ်တဖၣ်, ဒီးကမၤက့ၤဝဲလီၤထူလီၤယိာ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူန့ၣ် အဆၢဖိ 11 တကီးဒီး 13 လီၤ. 11 န့ၣ် စံးဝဲ တၢ်လၢမုၢ်တနံၤ ယဂုာ်ဆၢထၢၣ် စီၤဒၤဝံးအဒဲလၢအလီၤပှီၢ်, ဒီးယကမၤပှဲၤအတၢ်ဘၢၣ်ဖျိတဖၣ်, ဒီးယကမၤထီၣ်က့ၤအတၢ်လီၤပှီၢ်န့ၣ်, ဒီးယကတ့ထီၣ်က့ၤအီၤဒ်လၢမုၢ်နံၤလၢပျၢၤအသိးန့ၣ်, အခီပညီန့ၣ်န့ၣ် ကစၢ်ယွၤကတ့ထီၣ်ကမၤထီၣ်က့ၤစီၤဒၤဝံးအဘီအမုၢ်ဒ်လၢပျၢၤအသိးလီၤ. ဒီးအဆၢဖိ 13 န့ၣ် စံးဝဲဒၣ်လၢ ကွၢ်ကွၢ်, ယွၤစံးဒ်အံၤ, မုၢ်နံၤတဖၣ်ကဟဲလၢပှၤထဲၣ်တၢ်ဖိ ကချုးန့ၢ်ပှၤကူးတၢ်ဖိ အဝဲ prosperity လီၤ. အခီပညီ ပှၤထဲၣ်တၢ်, နထဲၣ်တၢ် နကူးတၢ်ဝံၤ နထဲၣ်တၢ်, အခီပညီ ပှၤထဲၣ်တၢ်ဖိ ကချုးန့ၢ်ပှၤကူးတၢ်ဖိ, ဒီးပှၤလၢအယီၢ်လီၤစပံးသၣ်, ပှၤလၢဖှံတၢ်ချံ, ဒီးကစၢၢ်ကလိကဒုးလီၤဆီၣ်စပံးထံအသီ, ဒီးတၢ်စုခိၣ်ခဲလၢာ် ကပှဲၤလုာ်ကွံာ်ဝဲလီၤ. အဃိသတးန့ၣ်ဒီး ကစၢ်ယွၤကဆိၣ်ဂ့ၤက့ၤ ကစၢၢ်ကလိထံကျိထံကွာ် ပီၣ်လဲၣ်ပီၣ်တြီၤ သ့ၣ်မုၢ်ဝၣ်ဘိ ပျီမုၢ်လါဟ့ တၢ်ခဲလၢာ်ခဲဆ့န့ၣ် ကဒုးမဲထီၣ်က့ၤ တၢ်အီၣ်တၢ်အီ ကစၢ်ယွၤန့ၣ် ဒုးမဲထီၣ်တၢ်သ့ၣ်တဖၣ်ကစၢ်ဒီးလီၤ. ဘၣ်ဆၣ်ပှၤကညီန့ၣ် တတီတလိၤ ကအဲၣ်လိာ်ကွံလိာ်အသးဒီး မၤဟးဂီၤမၤနးမၤဖှီၣ်မၤကီမၤခဲဒီး တၢ်ဆူၣ်တၢ်မဲဆဲန့ၣ်အိၣ်ထီၣ်နီၤ. အဃိသတးန့ၣ်ဒီး ကစၢ်ယွၤကမၤက့ၤ ကအိၣ်ဒီး prosperity, peace and permanence နီၤ. ကဲဝဲန့ၣ်န့ၣ် မ့ၢ်တၢ်ကလုၢ်ထူန့ၣ်နီၤ. တၢ်ကတိၤလၢညါန့ၣ် ပှၤကလုာ်ခဲလၢာ် လၢတၢ်ယူၢ်အီၤလၢယမံၤနီၤ, အဝဲအံၤန့ၣ်န့ၣ် တဲဒၣ်လၢပှၤကလုာ်ခဲလၢာ်လၢတၢ်ယူၢ်အီၤလၢယမံၤန့ၣ် အဝဲသ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲဒၣ် တၢ်ပူၤဖျဲးတၢ်အုၣ်က့ၤခီၣ်က့ၤအံၤန့ၣ်လီၤ. အဃိသတးကစၢ်ယွၤအမံၤ မုၢ်နံၤခံ စီၤပီလူးတဲဒၣ်လၢပှၤကချံးလီၤအခီၣ် လၢကစၢ်ယ့ၣ်ၡူးခရံာ်အမံၤဒီးအထးခိၣ်ကအၢၣ်လီၤဝဲဒၣ်လၢ အခရံာ်န့ၣ် မ့ၢ်ပှၤအုၣ်က့ၤခီၣ်က့ၤပှၤအံၤန့ၣ်လီၤ. အဝဲကသူၣ်ထီၣ်ကဘီထီၣ် ကမၤလၢထီၣ်ပှဲၤထီၣ်တၢ်လၢပကစၢ်သးဘိယ့ၣ်ၡူးခရံာ်အမံၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် တီၢ်ထူၣ်မၤကၢ်လီၤကလဲာ် တၢ်လၢဟံၣ်ဃီန့ၣ်အိၣ်ဒီးအထူၣ်မိၢ်ပှၢ်န့ၣ်နီၤ. အဝဲန့ၣ်တုၤမ့ၢ်ထူၣ်မိၢ်ပှၢ်န့ၣ် ပှၤမ့ၢ်တီၢ်ဒီးမၤကၢ်အီၤန့ၣ်ဒီး အဝဲကလီၤပှီၢ်ဒီးကလီၤကလဲကွံာ်လီၤ. ပီၣ်ပျုၤမူ လီၤကလဲ ပီၣ်ပျုၤမူ တပူၤဖျဲးဝဲ အခီပညီန့ၣ်န့ၣ် တၢ်လၢပီၣ်လဲၣ်ပူၤမ့ၢ် တၢ်လၢမူကပိာ်လိၤမ့ၢ်ဂ့ၤ တၢ်လၢပျုၤပူၤမ့ၢ်ဂ့ၤန့ၣ် အဝဲတပူၤဖျဲးဝဲဒၣ်ဒီးကစၢ်ယွၤအတၢ်စံၣ်ညီၣ်ဘၣ်အံၤန့ၣ်လီၤ. အဝဲအဆၢဖိ 1 ပတုၤလၢ 4 လီၤ. ယထံၣ်ဘၣ်ယွၤဆၢထၢၣ်လၢတၢ်လုၢ်လီၢ်အဃၢၤဒီးစံးဝဲဒၣ် တီၢ်ထူၣ်အခိၣ် ဒ်သိးအကျဲစၢၤအကျိၤထံးကဟူးဝးဝဲတက့ၢ်. နမ့ၢ်တီၢ်အဝဲအထူၣ်မိၢ်ပှၢ်န့ၣ်ဒီး အကျဲစၢၤယဲန့ၣ်ဟူးဝးလီၤ. ဒီးမၤကၢ်လီၤကလဲအီၤလၢပှၤခဲလၢာ်အဖီခိၣ်တက့ၢ်. ဒီးယကမၤသံအိၣ်လီၤတဲာ်လၢနး, ဒီးပှၤလၢအဃ့ၢ်ဝဲလၢအကျါ တဃ့ၢ်ထီၣ်ကွံာ်ဘၣ်, ဒီးပှၤလၢအသးကပူၤဖျဲးန့ၣ် တပူၤဖျဲးဘၣ်နီတဂၤဘၣ်. အဃိသတးန့ၣ် ကစၢ်ယွၤကတီၢ်လီၤပှီၢ်ကွံာ်ဒီးကမၤသံက့ၤဝဲဒၣ် အခီပညီ ပှၤလၢအအိၣ်လၢတၢ်တတီတလိၤသ့ၣ်တဖၣ်အပူၤလီၤ. မ့ၢ်ခူၣ်လီၤဝဲဆူပျုၤပူၤ, မ့ၢ်ခူၣ်လီၤဝဲဆူပျုၤပူၤဘၣ်ဆၣ်ဒီး အစုကမၤန့ၢ်အီၤဖဲန့ၣ်လီၤ. မ့ၢ်ထီၣ်ဘးဆူမူခိၣ်ဘၣ်ဆၣ်ဒီး ယစုကမၤန့ၢ်အီၤ, ယစုကဟံးန့ၢ်အီၤဖဲန့ၣ်လီၤ. မ့ၢ်ပာ်ခူသူၣ်အသးလၢကၤမ့လးအဒီခိၣ်ဘၣ်ဆၣ်ဒီး ယကဃုန့ၢ်အီၤ, ဒီးဟံးထီၣ်အီၤဖဲန့ၣ်, ဒီးမ့ၢ်ပာ်တဒၢအသးလၢယမဲာ်ညါလၢ ပီၣ်လဲၣ်ပူၤဘၣ်ဆၣ်ဒီး ယကမၤလိာ်ဂုာ်ဧိၤဒၣ်ဧိၤကဖျၢၣ်အီၤလီၤ. မ့ၢ်လဲၤကဲကုၢ်လၢအဒုၣ်အဒါမဲာ်ညါဘၣ်ဆၣ်ဒီး ယကမၤလိာ်နး, ကစၢ်ယွၤကမၤလိာ်နးလၢအဒုၣ်အဒါမဲာ်ညါ ကမၤသံအီၤလီၤ. ယကဒိးအမဲာ်ဆူအလိၤ လၢတၢ်အၢအဂီၢ်ဒီးတမ့ၢ်ဘၣ်လၢတၢ်ဂ့ၤအဂီၢ်ဘၣ်. အဃိသတးန့ၣ် နမ့ၢ်အိၣ်မူလၢတၢ်အၢတၢ်သီတၢ်တတီတလိၤအပူၤန့ၣ်ဒီး နထူၣ်ယဲန့ၣ်စ့ၢ်မးန့ၣ် တလိၣ်နီတဘျီလၢၤဘၣ်, ကစၢ်ယွၤကတီၢ်ကွံာ်, အဃိသတးန့ၣ် အခိၣ်နၢ်ယဲဒီး ဖိဆံးစီၤသီယဲဒီး ပှၤလၢအဘၣ်မူဘၣ်ဒါယဲဒၣ်န့ၣ် အဝဲကစၢ်ယွၤတီၢ်က့ၤအထူၣ်ယဲဒီး အဝဲလီၤပီၢ်, ဒီးအဝဲန့ၣ်လီၤကလဲ, ဒီးဃ့ၢ်ပူၤဖျဲးအသးဆူဆ့နုစ့ၢ်မးန့ၣ် အိၣ်ဒီးအတၢ်ကွဲးနီၣ်သ့ၣ်တဖၣ် လၢပှၤကလူၤက့ၤအီၤ ပှၤကမၤဟးဂီၤက့ၤအီၤအံၤန့ၣ်လီၤ. တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် ယွၤတ့ဟီၣ်ထံး မူခိၣ်ပီၢ်ရ့လး ဂုၤဃာ်ထၢဖှိၣ်ထီၣ်, အဃိ ကစၢ်ယွၤလၢအတ့လီၤမူခိၣ်ဟီၣ်ခိၣ် ပီၣ်လဲၣ်ဟီၣ်ခိၣ် အခီၣ်ထံးတၢ်အိၣ်ဘၣ်တ့ခဲလၢာ် တၢ်အိၣ်သးခဲလၢာ်န့ၣ် အဝဲဒၣ်သ့ၣ်ညါဝဲကဂုၤက့ၤဝဲဒၣ်ပှၤကလုာ်သ့ၣ်တဖၣ်, ဒီးအဝဲန့ၣ်ပှၤအံၣ်စရ့လးဖိယဲန့ၣ်န့ၣ် ကထၢဖှိၣ်က့ၤဝဲလီၤ. ကဂုၤက့ၤကဃၣ်က့ၤဒီးကထၢဖှိၣ်က့ၤဝဲဒၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 5 ပတုၤလၢ 10 လီၤ. အဂ့ၢ်ဒ်အံၤ, မ့ၢ်ဝဲလၢယွၤတၢ်သုးမုၢ်ဂီၢ်မုၢ်ကစၢ်လၢအထိးဟီၣ်ခိၣ်န့ၣ် မၤပှံၤကွံာ်ဝဲ, ဒီးကယဲၢ်ပှၤအိၣ်ဝဲဆိးဝဲလၢအချၢန့ၣ်ဟီၣ်ဝဲလီၤ. ဒီးကထီၣ်ဝဲဒီဘ့ၣ်ညါဒ်ထံမိၢ်ပှၢ်အသိး, ဒီးလီၤတြီဝဲဒ်အဲၤကူပတူးထံမိၢ်ပှၢ်အသိးလီၤ. ဒီးပှၤလၢအတ့အဒၢးထီၣ်ထီလၢမူခိၣ်, ဒီးပာ်လီၤအမူထံးဟီၣ်ထံးလၢဟီၣ်ခိၣ်ချၢ, ပှၤလၢအကိးန့ၢ်ပီၣ်လဲၣ်ထံန့ၣ်, ဒီးလူလီၤလၢဟီၣ်ခိၣ်ချၢအံၤမ့ၢ်န့ၣ် အမံၤမ့ၢ်ယွၤလီၤ. တၢ်လၢကစၢ်ယွၤတ့လီၤပာ်လီၤမၤတၢ်ခဲလၢာ်ခဲဆ့, ဒုးဆူၣ်လီၤတၢ်ကလံၤသီၣ်ဂီၤ ထံဧိၤနိဧိၤ ဟီၣ်ခိၣ်ကပံာ်ခဲလၢာ်ခဲဆ့န့ၣ် အဝဲမ့ၢ်ပှၤလၢအတ့လီၤ သုမ့ၢ်ဒ်ပှၤကူၡ်ဖိ, ပှၤကူၡ်ဖိ ပှၤအဲၤကူပတူးဖိအသိးလၢယဂီၢ်တမ့ၢ်ဘၣ်. ပှၤအံၣ်စရ့လးဖိသ့ၣ်ဧၢ, ယွၤစံးဝဲဒၣ်, ယဒုးဟးထီၣ်အံၣ်စရ့လး လၢကီၢ်အဲၤကူပတူးအပူၤ, ဒီးပှၤဖလ့ၡသးဖိလၢ ကၤပတိၣ်, ကၤပတိၣ်အီၤန့ၣ် အဝဲသ့ၣ်တဲဒၣ်လၢ အဝဲဘၣ်သ့ၣ်ကမ့ၢ်လၢ ကီၢ်ကူပရူး, ကူပရူးအကီၢ်ဖိအပူၤန့ၣ်လီၤ. ပှၤစူၤရံဖိလၢကံၢ်, ကံၢ်အီၤန့ၣ်န့ၣ် အဝဲ Mesopotamia နီၤ, အဝဲန့ၣ်န့ၣ် probably န့ၣ် ကမ့ၢ်တၢ်လီၢ်လၢ Mesopotamia အဝဲအီၤန့ၣ်န့ၣ် တမ့ၢ်ဘၣ်. ကွၢ်ကွၢ်, ကစၢ်ယွၤဒိးအမဲာ်ဆူတၢ်ဒဲးဘးအဘီအမုၢ်အအိၣ်ဒီးစံးဝဲဒၣ်, ယကမၤဟးဂီၤကွံာ်အီၤလၢဟီၣ်ခိၣ်ချၢလီၤ. ဘၣ်ဆၣ်ဒီးယၤကိာ်အဟံၣ်န့ၣ် ယတမၤဟးဂီၤဘၣ်အီၤခဲလၢာ်ဘၣ်. ယွၤစံးဝဲဒၣ်. အဂ့ၢ်ဒ်အံၤ, ကစၢ်ယွၤကမၤဟးဂီၤကွံာ် ထံကီၢ်အဂုၤအဂၤ ယၤကိာ်ဒ်တမၤဟး. အဂ့ၢ်ဒ်အံၤ, ကွၢ်ကွၢ်, ယကမၤလိာ်တၢ်ဒီးဂုၤဃာ်, အဝဲန့ၣ်ဒ်ပှၤဂုၤက့ၤ ပှၤဃၣ်က့ၤဘုအသိးန့ၣ်လီၤ. ပှၤအံၣ်စရ့လးဖိလၢပှၤကိးကလုာ်ဒဲးအကျါ, ဒီးပှၤဂုၤဃာ်ဘုဧိၤဃုဧိၤလၢကီၢ်လဲၢ်အပူၤအသိး, ဘၣ်ဆၣ်ဒီးဘုတဖျၢၣ် တလီၤတဲာ်ဘၣ်လၢဟီၣ်ခိၣ်ချၢအဖီခိၣ်ဘၣ်. အဃိသတးန့ၣ်န့ၣ်ဒီး နတၢ်အိၣ်မူလၢနမ့ၢ်ယွၤအပှၤဃုထၢန့ၣ်န့ၣ် တလီၤတဲာ်. အဝဲန့ၣ်ကစၢ်ယွၤထံၣ် ကစၢ်ယွၤသ့ၣ်ညါ ကစၢ်ယွၤကထၢထီၣ်က့ၤဝဲ ကိးဖျၢၣ်ဒဲးလီၤ. တလီၤတဲာ်ဘၣ်လၢဟီၣ်ခိၣ်အဖီခိၣ်ဘၣ်. မ့မ့ၢ်ကယဲၢ်ပှၤတၢ်ဒဲးဘးဖိလၢယပှၤဂီၢ်မုၢ်အကျါလၢအစံးတၢ်အၢန့ၣ် တချုးန့ၢ်ဘၣ်ပှၤ တလဲၤဘျီဘၣ်ပှၤခဲလၢာ်န့ၣ် ကသံဝဲလီၤ. အဃိသတး ပှၤတၢ်ဒဲးဘးဖိလၢ တသ့ၣ်ညါထူသ့ၣ်ညါယွၤ တပာ်ဒိၣ်ထူ အဝဲကဟးဂီၤကွံာ်ခဲလၢာ်လီၤ. ဒီးကသံလၢနၤဧိၤဘီဧိၤလီၤ. အဆၢဖိ 10 အဝဲအံၤန့ၣ် တၢ်မၤလိခံမံၤတမံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဒၤဝံးပျၢၤသိးတ့လီၤပီၢ်, အဃိဒ်စီၤဒၤဝံးအဝ့ၢ်လၢပျၢၤအသိးန့ၣ် တၢ်လၢအလီၤပီၢ်သ့ၣ်တဖၣ်ကဘၣ်တၢ်တ့က့ၤအီၤ, ကလုာ်ယွၤမံၤတၢ်သူၣ်ထီၣ် လၢကစၢ်ယွၤအမံၤန့ၣ် ပှၤကလုာ်တဖၣ်န့ၣ်န့ၣ် ကဘၣ်တၢ်သူၣ်ထီၣ်က့ၤအီၤလီၤ. အဃိသတးန့ၣ် မ့ၢ်အဂုၤအဂၤ လၢအခ့အပှၤတၢ်အုၣ်က့ၤခီၣ်က့ၤန့ၣ်တအိၣ်ဘၣ်, ထဲဒၣ်ပကစၢ်သးဘိယ့ၣ်ၡူးခရံာ်အမံၤလီၤ. အဝဲန့ၣ်မ့ၢ်ဖဲအဆၢဖိ 11 ပလၢ 15 လီၤ. တၢ်လၢမုၢ်တနံၤန့ၣ် ယဝံၢ်ဆၢထၢၣ်စီၤဒၤဝံးအဒဲလၢအလီၤပီၢ်ဒီး ယကမၤပှဲၤအတၢ်ဘၢၣ်ဖျိတဖၣ်, ဒီးယကမၤထီၣ်က့ၤအတၢ်လီၤပီၢ်န့ၣ် ယကတ့ထီၣ်က့ၤအီၤ ဒ်လၢမုၢ်နံၤလၢပျၢၤအသိးန့ၣ်, ဒ်သိးအကန့ၢ်အသါတၢ်အိၣ်လီၤတဲာ်လၢအဒိၣ်, ဒီးကယဲၢ်ပှၤကလုာ်ခဲလၢာ်လၢတၢ်ယုၢ်အီၤလၢယမံၤ ယွၤလၢအမၤတၢ်အံၤစံးဝဲဒၣ်, ကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ်ကဟဲလၢပှၤထဲးတၢ်ဖိချုးန့ၣ်, ပှၤကူၣ်တၢ်ဖိ ဒီးပှၤလၢအယီၢ်လီၤစပံးသၣ်, ပှၤလၢအဖှံတၢ်ချံကစၢၢ်ကလိ ကဒုးလီၤစီၤစပံးထံသီ ဒီးတၢ်စိခိၣ်ခဲလၢာ်ကပှဲၤလုာ်ကွံာ်ဝဲလီၤ. အဆၢဖိ 14 န့ၣ်, ဒီးယကဒုးဟဲက့ၤယပှၤဂီၢ်မုၢ်အံၣ်စရ့လးလၢအလဲၤကဲကုၢ်, ဒီးယကတ့က့ၤဝ့ၢ်အိၣ်သ့ၣ်ယုၢ်တဖၣ်, ဒီးကအိၣ်ဝဲဆိးဝဲလၢအပူၤ, ဒီးကသူၣ်လီၤအစပံးလီၢ်တဖၣ်, ဒီးကအီစပံးထံ, ဒီးကသူၣ်တၤသၣ်လီၢ်တဖၣ်, ဒီးကအီၣ်အတၤသၣ်န့ၣ်လီၤ. အဂ့ၢ်ဒ်အံၤ, ယကသူၣ်အီၤလၢအကီၢ်ဒၣ်ဝဲအပူၤ, ဒီးတထဲးထီၣ်ကွံာ်အီၤဘၣ်, လၢအကီၢ်လၢယဟ့ၣ်အီၤအပူၤဘၣ်, ယွၤနကစၢ်စံးဝဲဒၣ်. အဝဲန့ၣ် တၢ်ယုၢ်အီၤလၢယမံၤနီၤ. ဒီးပှၤကလုာ်ခဲလၢာ် အဆၢဖိ 12 န့ၣ်, ဒ်သိးကန့ၢ်သါတၢ်အိၣ်လီၤတဲာ်လၢအဒိၣ်ဒီးပှၤကလုာ်ခဲလၢာ် လၢတၢ်ယုၢ်အီၤလၢယမံၤ, ယွၤလၢအမၤတၢ်အံၤစံးဝဲဒၣ်. အဃိသတးန့ၣ်န့ၣ်ဒီး လၢညါခီဒုဒီး ကစၢ်ယွၤဃုထၢဒၣ်ပှၤအံၣ်စရ့လးဖိတဒူၣ်လီၤ. ဘၣ်ဆၣ်က့ ကစၢ်သးဘိယ့ၣ်ၡူးခရံာ်ဒုဒီး အဝဲဃုထၢက့ၤဝဲဒၣ် အံၣ်စရ့လးအသီ လၢကယဲၢ်မ့ၢ်ပှၤလၢအတူၢ်လိာ်က့ၤတၢ်သးခုကစီၣ် ပှၤကိးကလုာ်ဒဲးန့ၣ် အဝဲန့ၣ်န့ၣ် ဘၣ်တၢ်ယုၢ်က့ၤအီၤလၢပှၤခရံာ်ဖိလၢခရံာ်အမံၤ, ဒီးအဝဲပှၤခဲလၢာ်ဝဲန့ၣ်န့ၣ် ယုၢ်အီၤလၢယမံၤန့ၣ် ယွၤကမၤတၢ်ဒ်သိးကန့ၢ်ဘၣ်သါတၢ်အိၣ်လီၤတဲာ်ကန့ၢ်သါက့ၤ စီၤဒၤဝံးအဘီအမုၢ် အတၢ်အိၣ်ကၢအိၣ်ခိးအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. လံာ်တဘ့ၣ်အံၤ မ့ၢ်ပှဲၤဒီးတၢ်စံၣ်ညီၣ် တၢ်ကီတၢ်ခဲ တၢ်တံာ်မုၢ်တံာ်တာ်ဘၣ်ဆၣ်က့န့ၣ်ဒီး အကတၢၢ်ဒ်ဒီး ဒုးမၤမုာ်က့ၤပသးလၢကစၢ်ယွၤကယုၢ်က့ၤပှၤကလုာ်တဖၣ်လၢအမံၤ လၢကမၤလၢထီၣ်ပှဲၤထီၣ်က့ၤအတၢ်အိၣ်မူအဃိသတး ကစၢ်ယွၤဧၢ, ပကသတံၣ်သန့ၤပသးလၢပကစၢ်သးဘိယ့ၣ်ၡူးခရံာ်အမံၤ ဒီးပကအိၣ်ဂၢၢ်ဆိးကျၢၤလၢတၢ်တီတၢ်လိၤ တၢ်ဃူတၢ်ဖိး တၢ်လၢတၢ်ပှဲၤအပူၤကသ့ဒၣ်ဝဲ, ဆိၣ်ဂ့ၤက့ၤပှၤကလုာ်ပှၤကညီ ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤဘၣ်လဲၤခီဖျိ တၢ်ကီတၢ်ခဲ သုးမုၢ်သံၣ်ဘိ သုးလီၢ်သုးကျဲ ဒီးဆိၣ်ဂ့ၤက့ၤပှၤကလုာ်ခဲလၢာ်ခဲဆ့ တၢ်ဒုးတၢ်ယၤဆူၣ်ထီၣ် တၢ်အၢတၢ်သီသ့ၣ်တဖၣ်မၤအသး တမ့ၢ်ထဲလၢပဟီၣ်ခိၣ်ကဝီၤဘၣ် လၢဟီၣ်ခိၣ်ဒီတဘ့ၣ်ညါအဃိသတးဒီး ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ ပှၤယူဒၤဖိ လၢကစၢ်ယွၤဆိၣ်ဂ့ၤက့ၤတ့ၢ်လံအီၤသ့ၣ်တဖၣ်စ့ၢ်ကီး ကစၢ်ယွၤအသုတလဲၤသဒၣ်အီၤတဂ့ၤ, ဒီးကမ့ၢ်ပှၤသ့ၣ်တဖၣ်လၢအသ့ၣ်ညါက့ၤတၢ်မ့ၢ်တၢ်တီကစၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.